အူခွဲးပှၤထူလံၤဖိနီၤ, ထူလံၤဖိလီၤအံၤန့ၣ်, ထူလံၤဖိလီၤ, 100 မျးကယၤ, ယၤလီၤ, တယံာ်ဘၣ် ယကကဲထီၣ်က့ၤပှၤလၢကီၢ်သူလ့ၤမး, ပှၤဟီၣ်ထီၣ်က့ၢ် ထွံၣ်ထိးတၢ်အ့ၣ်တၢ်ဆံၣ်လၢမ့ၢ်လၢန့ၣ်ဒီး ပကဆဲးထၢၣ်ဒ်သိးပှၤတကလုာ်လၢဃံဃံလၤလၤမး, သရၣ်ဒုးသူၣ်က့သးဝး, တၢ်အဲၣ်ပှၤလၢအဃၢၤ, လံာ်စီဆှံတဲဝဲအသိးနီၤ, အဲၣ်ပှၤလၢနဃၢၤဒ်နအဲၣ်လီၤနသးနီၤ, ကနံၣ်န့ၣ် ပှၤလၢအဃၢၤစံၣ်ညါ မ့ၢ်ယကစၢ်ကလုာ်ဒီး မၤအၢယတၢ်တဂ့ၤ, မၤအၢယတၢ်ဒီးခီလဲၤသးသမူညါန့ၣ်မး, ပှၤအမဲရကၤဖိန့ၣ် မၢဝဲလဲၤသံလၢအမဲရကၤတဂၤန့ၣ်န့ၣ် မၤဝဲအဂ့ၢ်အဂီၢ်တုၤလၢန့ၣ်ဘၣ်လီၤ, ပျၢ်ဝဲ, အလၤကပီၤလီၤမၢ်, ပဝဲပှၤမၤပတၢ်လီၤဂာ်ဆၣ်ဖိကီၢ်ဖိဒီး တန့ၢ်ဘၣ်နီၤ, အဘီထီၣ်ဒီဒူၣ်လၢ, ပှၤက့ၤကၠီမ့ၢ်န့ၢ် ဘၣ်သးက့ၤကၠီအီၣ်ညါနီၤ, လီၤကီသံနီၤ, လီၤကီသံ, ကွၢ်ဒံး, သုကွၢ်သုကွၢ်, ပှၤပှၤအံၤ, တၢ်အံၤဒီး, မၤသးက့ၤအိၣ်လၢ အူခွဲးညါလဲၣ်, အူခွဲး, ခုနကွၢ်ဘၣ်ခံဘိန့ၣ် ထီၣ်မၤထ့သီသီသ့ယၤဒံဧါ, ကွၢ်ဘၣ်ဘီၣ်ခံဘိန့ၣ်, ထီၣ်မၤထ့သီသီတုၤသီသီဒ်နၤ သုကွၢ်ဒံး, ကွၢ်ဒံး, ဝါ,